ပစ့ၢ်ကီးတစံးဘၣ်, ဖဲပာ်ဖှိၣ်ဒီးပသးလံ, ပကဘူၣ်သကိးဘါသကိးတၢ်လီၤ. အိၣ်လၢဂၤအံၤ, တၢ်ဖိသၣ်ပှၢ်, ပမၤသကိးတၢ်ဒီးပှၤ, တၢ်ဖိပှၢ်ပၢၢ်က့ အိၣ်လၢတၢ်နဲၣ်န့ၣ် ပဘါသကိးတၢ်က့ဒိၣ်ဆၢဒိၣ်မး, ဘၣ်မနုၤလဲၣ်, တနီၤနီၤန့ၣ် ဟးဘါယွၤလၢတၢ်လီၢ်အဂၤသ့ယံၤ, ဒီးတနီၤနီၤဘါတသ့ဘၣ်အဃိန့ၣ်, ပဟဲပာ်ဖှိၣ်ထီၣ်သကိးလီၤပသးဖဲအံၤ ဒီးပဘါသကိးတၢ်ဖဲန့ၣ်လီၤ. ဒီးဆူမဲာ်ညါန့ၣ် မ့ၢ်ဘၣ်ကစၢ်ယွၤအသးန့ၣ်န့ၣ်, ပကအိၣ်ဒီးသရိာ်စိမိၤစ့ၢ်ကီးန့ၣ်လီၤ. ပဂုာ်ကျဲးဂဲၤလိာ်စ့ၢ်ကီးလၢ တၢ်သူၣ်ထီၣ်သရိာ်အံၤ ကကဲထီၣ်လၢတၢ်လီၢ်သၢဖုကျါဖဲမး, ပဂုာ်ကျဲးစၢးဂဲၤလိာ်စ့ၢ်ကီးန့ၣ်လီၤ.